လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါအံၤ ကတဲပၠးဝဲဒီပုၢ်ဒီဝဲၢ်ဘၣ်ဃးတၢ်ဂ့ၢ်တၢ်ကျိၤ, ဘၣ်ဃးလၢတၢ်ဒုးကစီၣ်ဒီးလီၤ ဒီပုၢ်ဒီဝဲၢ်နီၤ. မဟါကတနံၤဒီး ယပာ်လီၤတချုးလၢၤဘၣ်. သနာ်က့ ဒ်သုနၢ်ဟူတ့ၢ်အသိးလီၤ ဒီပုၢ်ဒီဝဲၢ်လၢမၤတၢ်ကစီၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်လံနီၤ, အဝဲအိၣ်တနီၤလံ. ဒီးတၢ်ဂ့ၢ်တၢ်ကျိၤတနံၤညါအီၤဒ်န့ၣ်နီၤ အဝဲဒၣ် ယက့ၤကွဲးကျၢၢ်ထံ ဒီးတၢ်ကလုၢ်ဒုး ပှၤဆှၢဒုးအိၣ်ဒီဒူၣ်မးနီၤ, ခီဖျိလၢမဟါကယဟးလိာ်ကွဲ, ယဟးလိာ်ကွဲဒီးအဝဲဒၣ်ယတဟံးန့ၢ်တၢ်ဆၢကတီၢ်လၢ တချုးခံနီၢ်သးဘၣ်အဃိဒီး ဝံသးစူၤဘၣ်ဒီပုၢ်ဒီဝဲၢ်နီၤ. ဒီပုၢ်ဒီဝဲၢ်သ့ၣ်တဖၣ် ဘၣ်မနုၤအဃိသတးလဲၣ်န့ၣ် အဝဲဒၣ် ခဲအံၤတၢ်ဒုးအဆၢကတီၢ်အံၤဒုးနီၤ ပမ့ၢ်တဲလၢတၢ်ကတိၤလၢလၢာ်ဒီး ယဲယတဲဒၣ်လၢဟူဟူဖျိဖျိဖျါဖျါလီၤ. တၢ်သံတၢ်ပှၢ်ဒီးအါထီၣ်ဝဲခံခီယၢ်ခီသပှၢ်ကတၢၢ်လီၤ. လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ, သုးပာ်ဖှိၣ်သ့ၣ်တဖၣ်မ့ၢ်ဂ့ၤ, ဒီးပယီၤသုးမီၤစိရိၤအဘၢၣ်စၢၤအံၤနီၤ, ခီဖျိလၢတၢ်ဒုးက့ၤကဲထီၣ်ကဒါက့ၤဝဲဒၣ်ဖဲအူကြ့ထၣ်အကပၤ ဖဲန့ၣ် တၢ်ဒုးက့ၤကဲထီၣ်ကဒါဝဲသၢသီအတီၢ်ပူၤအံၤန့ၣ်နီၤ တၢ်သံတၢ်ပှၢ်ဒီးအိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် ခံခီခံကပၤလၢာ်လီၤနီၤ. ပတဲလၢတၢ်မ့ၢ်တၢ်တီဖီခိၣ်လီၤ ဒီပုၢ်ဒီဝဲၢ်မးနီၤ. အဃိသတးဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် ဟဲကဲထီၣ်သးဒ်လဲၣ်န့ၣ် ဟဲကဲထီၣ်သးဒ်အံၤ အဝဲဒၣ် တမ့ၢ်လၢအဝဲဒၣ်ယဟးစၢ်ဆူၣ်ပှၤတၢ်ကစီၣ်တမ့ၢ်ဘၣ်မးနီၤ. အဃိန့ၣ် တၢ်ဂ့ၢ်တခါအံၤန့ၣ် အဝဲကဲသးလၢပယီၤန့ၣ် နၢ်ဟူဝဲဒၣ်လၢကညီသုးမုၢ်ဒိၣ်န့ၣ် အကျိချံလီၤစှၤမးနီၤ. ကျိချံလီၤစှၤအဃိဒီး ပယီၤန့ၣ် တဖိထီၣ်တၢ်ဂ့ၢ်န့ၣ် ပၣ်ဃုာ်ဝဲတၢ်ဂ့ၢ်တၢ်ကျိၤတဖၣ်န့ၣ်လီၤ. အဃိသတးဒီးလၢပယီၤန့ၣ် ပယီၤပှၤသ့ၣ်တဖၣ်စ့ၢ်ကီးန့ၣ် ထီဘိန့ၣ် ကနၣ်ဝဲဒၣ်တၢ်ကစီၣ်သန့ကျိၤကျဲသ့ၣ်တဖၣ် အဝဲသ့ၣ်ဃုကွၢ်ဝဲတၢ်အိၣ်သးသ့ၣ်တဖၣ်န့ၣ် လီၤတံၢ်လီၤဆဲးလီၤ. သနာ်က့တနံၤညါအံၤ တၢ်လၢယတဲသ့ဒီးယကပာ်ဖျါထီၣ်န့ၣ် အိၣ်ဝဲဒၣ်တၢ်ဂ့ၢ်တၢ်ကျိၤဒီဒူၣ်နီၤ. သနာ်က့တၢ်ဂ့ၢ်တၢ်ကျိၤလၢ တကြၢးပာ်ဖျါဘၣ်လၢပှၤတဟ့ၣ်ယၤခွဲးယာ်ဘၣ်သ့ၣ်တဖၣ်ဒီး ယတပာ်ဖျါန့ၢ်သုဘၣ်နီၤ. လၢပာ်ဖျါသ့ၣ်တဖၣ်ဒီး ယကပာ်ဖျါန့ၢ်သုန့ၣ်လီၤ. ဒီးပမ့ၢ်က့ၤကွၢ်ကဒါအံၤလၢ အဝဲဒၣ် အဝဲ People's Spring တၢ်ကစီၣ်စ့ၢ်ကီးပာ်ဖျါထီၣ်ဝဲအိၣ်ယံၤ, ခေတ်သစ်တၢ်ကစီၣ်ဒီးပာ်ဖျါထီၣ်ဝဲအိၣ်ယံၤ, ဒီးတၢ်ကစီၣ်ဝဲၤကျိၤဝဲၤဒ့သ့ၣ်တဖၣ်လၢဘၣ်ဃးလၢကညီတၢ်ကစီၣ်သ့ၣ်တဖၣ်ဒီးပာ်ဖျါထီၣ်ဝဲဒၣ်အိၣ်လံစ့ၢ်ကီးန့ၣ်လီၤ. တနံၤညါအံၤမ့ၢ်ဝဲဒၣ်လါယူၤလံ 31 သီ အကတၢၢ်တနွံ အလါအကတၢၢ်သီတနံၤအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ကညီကီၢ်စဲၣ် တဲဝဲဒၣ် ရၤမတံ အဝ့ၢ်ကလံၤစိးတကမုၢ်ထီၣ်တကပၤဟီၣ်ကဝီၤနီၤ လၢအမ့ၢ်ဝဲဒၣ်အူကြ့ၣ်ထၣ်တၢ်ဒုးနီၤ က့ၤကဲထီၣ်ကဒါအသးအံၤန့ၣ် စးထီၣ်ဝဲမးလၢအဝဲတၢ်အလီၢ်ခံကတၢၢ်တနွံန့ၣ်မးနီၤ. ဖဲလါယူၤလံအကတၢၢ်တနွံန့ၣ် တၢ်ဒုးက့ၤစဲးတဲာ်ကဲထီၣ်ကဒီးဝဲဒၣ်တုၤလၢ 31 သီအနံၤလံနီၤ. တကးဘၣ်အမဲာ်ညါလၢအဝဲဒၣ် ရၤမတံ အဝ့ၢ်မုၢ်ထီၣ်ကလံၤထံးတကပၤစ့ၢ်ကီးလၢသိထၣ်ကွံာ်ဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဝီလ့ ဒီးအဝဲဒၣ် ရၤမတံကျဲမုၢ်ဖီခိၣ်ဖဲန့ၣ်စ့ၢ်ကီး သိထၣ်ကွံာ်ဟီၣ်ကဝီၤဖဲန့ၣ် ပသ့ၣ်ညါဘၣ်လၢ အဝဲ Cobra သုးကျိၤနီၤ, အဝဲ Cobra သုးကျိၤဒီးပယီၤသုးစ့ၢ်ကီး တၢ်ဒုးစဲးတဲာ်ကဲထီၣ်ဝဲဒၣ်န့ၣ်လီၤ. လၢတၢ်ဒုးတၢ်ယၤဘျီဝဲအံၤအဖီခိၣ်န့ၣ် ကတဲပၠးဒီပုၢ်ဒီဝဲၢ်သ့ၣ်တဖၣ်နီၤ, ဒီးစီၤဒၣ်တၢ်န့ၣ် တဲဝဲဒၣ်ဖဲလါယူၤလံအသီ 30 အနံၤ တၢ်ဒုးကဲထီၣ်ဒီတနံၤကျၢၤအဃိနီၤ ပသ့ၣ်ညါဘၣ်ဝဲဒၣ်လၢ ကညီဖီၣ်စုကဝဲၤလၢအမံၤဒိၣ်တဖုလၢသုးက့ 6 ဟီၣ်ကဝီၤပူၤ လၢပသ့ၣ်ညါဘၣ်ဝဲ Commando အဖွဲ့ V နိၣ်န့ၣ် ဘၣ်ဟ့ၣ်လီၤက့ၤသးသမူဖဲန့ၣ်သၢဂၤ, ဒီးတၢ်ဘၣ်ဒိဘၣ်ထံးစ့ၢ်ကီးပိာ်ထွဲထီၣ်ဝဲအခံ 10 တက့ၢ်န့ၣ်လီၤ. တၢ်ဒုးဝဲအံၤဘၣ်မနုၤအဃိလၢတၢ်သံတၢ်ပှၢ်ဘၣ်အိၣ်ထီၣ်ဝဲလဲၣ်န့ၣ် သ့ၣ်ညါဘၣ်ဝဲဒၣ်လၢ ပယီၤသုးရ့လီၤကျိဖးဒိၣ်ဒီး ဘၣ်ဝဲဒၣ်ဖဲအဝဲသ့ၣ်အကျါအဃိ သ့ၣ်ညါဘၣ်ဝဲလၢ V နိၣ် အသုး Commando ဖဲန့ၣ်သံဝဲဒၣ်သၢဂၤ, ဒီး လၢတၢ်ကွဲးအဖီခိၣ် တၢ်စံးဝဲအဖီခိၣ်အီၤဒုန့ၣ် မ့မ့ၢ်လၢတၢ်ကစီၣ်ပှၤဃုဒုတအိၣ် အဝဲတတဲကျဲယၤနီတဂၤဘၣ်မ့ၢ်နီၤ. သနာ်က့တဲဝဲဒၣ်လၢတၢ်ဘၣ်ဒိဘၣ်ထံးအိၣ် 10 တက့ၢ်လီၤ. သနာ်က့န့ၣ် လၢဒုၣ်ဒါအပှၤန့ၣ်နီၤ, လၢဒုၣ်ဒါအပှၤတကပၤဒုန့ၣ် တၢ်ကဃုထံလီၤတံၢ်လီၤဆဲးန့ၣ် ဃိထံတသ့ဒံးဘၣ်မ့ၢ်နီၤ. ခီဖျိတၢ်ဒုးတၢ်ယၤဖၢမုၢ်ဒံးအဃိသတးန့ၣ် သနာ်က့လၢတၢ်ကွဲးအဖီခိၣ်န့ၣ်နီၤ ကွဲးဝဲဒၣ်ဒ်အံၤ, ပယီၤသုးတၢ်မၤလ့လ့ ဒီး V နိၣ် အသုးကျိၤအံၤန့ၣ် ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်လၢ လါယူၤလံ 20 အဝဲဒၣ် 27 သီအနံၤလံမ့ၢ်နီၤ, 26 သီ 27 သီအနံၤ ဖဲလၢအမ့ၢ်ဝဲဒၣ် ပသ့ၣ်ညါဘၣ်လၢ အဝဲဒၣ် စွ့အ့မၠဲၣ်သဝီ ဖဲမ့ၢ်အိၣ်ဝဲဒၣ်လၢအူကြ့ၣ်ထၣ်သဝီ စခါကပၤ ဒီးစွ့အ့မၠဲၣ်သဝီကပၤဖဲန့ၣ်နီၤ, စွ့အ့မၠဲၣ်ဖဲန့ၣ်မ့ၢ်ဒီး တၢ်ဒုးန့ၣ်ကဲထီၣ်ဝဲဖဲန့ၣ်, တၢ်ဒုးကဲထီၣ်ဝဲအခိၣ်တၢကတၢၢ်တနံၤန့ၣ် ပသ့ၣ်ညါဘၣ်ဝဲဒၣ်လၢတၢ်ဘၣ်တၢ်ခးလိာ်သးလၢဟါလီၤခီ စးထီၣ်ကဲထီၣ်လၢဟါလီၤခီ 4 နၣ်ရံၣ်, ဒီးသနာ်က့န့ၣ် တကပၤတကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဒံးဘၣ်. သနာ်က့တုၤလီၤဖဲသီ 30 အနံၤတနံၤန့ၣ် အဝဲစးထီၣ်ဖဲ 29 သီ, 29 သီအနံၤန့ၣ်, မ့မ့ၢ် 29 သီတနံၤန့ၣ် ပသ့ၣ်ညါဘၣ်ဝဲဒၣ်လၢ သုးကျိၤလၢအဟဲပာ်ဖှိၣ်အသးဒီး V နိၣ် အသုးမုၢ်သ့ၣ်တဖၣ် လၢဒုးသကိးဝဲပယီၤသုးမီၤစိရိၤန့ၣ် ဟ့ၣ်လီၤက့ၤအသးသမူတဂၤ, ဒီးတၢ်ဘၣ်ဒိဘၣ်ထံးလၢ V နိၣ် အပှၤန့ၣ် ဘၣ်ဒိဝဲသၢဂၤ, ဒီးဖဲန့ၣ်ဒီးတၢ်ကစီၣ်ဃုထီၣ်ဝဲစ့ၢ်ကီး ဒ်ယတဲတ့ၢ်ဝဲစ့ၢ်ကီးမ့ၢ်နီၤ, လၢပယီၤသုးတကပၤန့ၣ် တၢ်သံတၢ်ပှၢ်အိၣ်ဝဲ 10 ဘၣ်ဒီးဘၣ်ဒိဝဲအိၣ်ဝဲစ့ၢ်ကီး. သနာ်က့တနံၤညါအံၤ 31 သီအနံၤန့ၣ်နီၤ, စးထီၣ်က့ၤလၢသီ 30 ဒီး 31 သီအနံၤတနံၤညါန့ၣ် ပသ့ၣ်ညါဘၣ်ဝဲဒၣ်လၢ ကညီ အဝဲသုးမုၢ်ဒိၣ်လၢအမ့ၢ်ဝဲဒၣ် V နိၣ် တကပၤ Commando အဖွဲ့န့ၣ် သံဝဲဒၣ်သၢဂၤ, ဒီးဘၣ်ဒိဝဲဒၣ်ခဲလၢာ်ခဲဆ့န့ၣ် တဲဝဲဒၣ်ဃုဂၤဒီးနွံဂၤမ့ၢ်နီၤ. သနာ်က့တတဲဖျါဝဲခဲလၢာ်ခဲဆ့ တဲဝဲဒၣ်ဃုဂၤဒီးနွံဂၤ ဘၣ်ဒိဘၣ်ထံးပိာ်ထွဲထီၣ်အခံ, ဒီးပယီၤသုးမီၤစိရိၤတကပၤန့ၣ် တဲကဒီးဝဲဒၣ်ဒ်အံၤ တဲဝဲဒၣ် ပယီၤသုးတဖၣ်န့ၣ် တဲဝဲဒၣ်ဟဲထီၣ်ဒီဒီဒူၣ်ဒူၣ်လီၤနီၤ, ဒီးတၢ်မၤလ့လ့ဒီတၢ်မၤန့ၣ် တၢ်ကဘၣ်သူအီၤခဲလၢာ်လၢသုးက့ 6 ဟီၣ်ကဝီၤပူၤနီၤ, တၢ်ကစီၣ်န့ၣ်ဃုထီၣ်ဝဲဒ်န့ၣ်, လၢတၢ်ကဘၣ်ထီၣ်မၤန့ၢ်က့ၤဝဲဒၣ်သုးကလၢၤလၢအလီၤတဲာ်တ့ၢ်သ့ၣ်တဖၣ် လၢအပူၤကွံာ်ဝဲဒၣ်စးထီၣ်မးလၢလါမ့ၤသ့ၣ်တဖၣ်န့ၣ်နီၤ, လါမ့ၤန့ၣ် ပယီၤသုးသ့ၣ်တဖၣ်စးထီၣ်လၢ 2022 အဝဲအတီၢ်ပူၤ လါ July တချုးတုၤဝဲဒၣ်လၢ လါအီကူးတဝးဘၣ်န့ၣ် ကဘၣ်ထီၣ်မၤန့ၢ်က့ၤဝဲဒၣ်ခဲလၢာ်န့ၣ် ပယီၤသုးအိၣ်ဒီးတၢ်ရဲၣ်တၢ်ကျဲၤဖဲန့ၣ်လီၤ. ဒီးပယီၤသုးသ့ၣ်တဖၣ်ထုးလီၤက့ၤအသုးမုၢ်သ့ၣ်တဖၣ်လၢသုးက့အဂၤသ့ၣ်တဖၣ်လၢဘၣ်ဃးဝဲတၢ်မၤလ့လ့အပှၤတဖၣ်န့ၣ် လၢအပူၤကွံာ်တဘျီခါ ပနၢ်ဟူဝဲလၢက့ၤလီၤကဒါက့ၤ ဒီးသနာ်က့ကကဲဟဲထီၣ်သဖှိဒီးဝဲ လၢကမၤထီၣ်မၤပျီရှဲဝဲဒၣ်တၢ်လီၢ်သ့ၣ်တဖၣ်အံၤန့ၣ်လီၤ. လၢတၢ်ဒုးကဲထီၣ်ဝဲဒၣ်အဘျီဝဲအံၤအဖီခိၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ ပယီၤသုးတၢ်မၤလ့လ့သ့ၣ်တဖၣ်အံၤ ပာ်ဖှိၣ်ထီၣ်အသးဒီးဟီၣ်ကဝီၤပှၤအိၣ်ထူလံၤလၢမ့ၢ်ဝဲဒၣ် အူခရ့ထၣ်သဝီဖိသ့ၣ်တဖၣ်အပှၤသ့ၣ်တဖၣ် ဒီးပှၤလၢဃ့စုနဲၣ်ကျဲဖဲန့ၣ် ဒီးအပှၤသုးဖိလၢအိၣ်လီၤတဲာ်တ့ၢ်အလီၢ်လံၤသ့ၣ်တဖၣ်ဒီး လၢမ့ၢ်ဝဲဒၣ်န့မံၤခါမ့ၢ်နီၤ ပှၤအိၣ်လၢဟီၣ်ကဝီၤထူလံၤဖဲန့ၣ် ပာ်ဖှိၣ်ထီၣ်အသးဒီး ဟဲထီၣ်ဒုးဝဲဒၣ် ကထီၣ်မၤန့ၢ်က့ၤဝဲဒၣ်စခါဒ်အမ့ၢ်ဝဲဒၣ်သ့ၣ်ဘီဘူးတၢ်လီၢ်သ့ၣ်တဖၣ်မ့ၢ်ဂ့ၤ တၢ်လီၢ်လၢလီၤတဲာ်ဝဲဒၣ်လၢ အဝဲကညီဒီကလုာ်အစုပူၤသ့ၣ်တဖၣ်န့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အစုပူၤမ့ၢ်ဂ့ၤ လၢပတဲဒိပပှၤကီၢ်သူလ့ၤသုးမုၢ်ဒိၣ်မၤန့ၢ်ဝဲသ့ၣ်တဖၣ်ဟီၣ်ကဝီၤန့ၣ်နီၤ အဝဲသ့ၣ်ကဟဲထီၣ်ဟံးန့ၢ်က့ၤဝဲအဃိသတးဒီး တဲဝဲဒၣ်ခီဖျိသးလၢ တၢ်တနံၤညါအံၤ ဖဲသီ 10 အနံၤန့ၣ်နီၤ ဒီးအဝဲဒၣ် ပယီၤသုးန့ၣ် နၢ်ဟူဝဲဒၣ်လၢ ကညီသုးမုၢ်ဒိၣ်သ့ၣ်တဖၣ်န့ၣ် အကျိချံတအိၣ်လၢၤဘၣ် တဲဝဲဒၣ် အကျိချံလၢာ်လံ တဲဝဲဒၣ် ကျိချံလၢာ်အဃိဒီး ပယီၤသုးသ့ၣ်တဖၣ်န့ၣ် စးထီၣ်တဖှိဝဲသ့ၣ်လၢဘုခ့ကျီၢ်ပျီပူၤန့ၣ် ဒီဒူၣ်တဲဝဲ ဟဲထီၣ်ဒီးဖဲန့ၣ် ဗံနိၣ်အသုးမုၢ်သ့ၣ်တဖၣ်က့ၤခးဆၢကဒါဝဲဖဲန့ၣ်ဒီး တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် လီၤဃံၤသံဒၣ်လဲာ် တဲဝဲဒၣ် အကၠိၣ်န့ၣ်ပူထီၣ်မးနီၤ အကၠိၣ်ပူထီၣ် တဲဝဲဒၣ်ကအိၣ်မးလၢ 80 ဂၤဃၣ်ဃၣ်န့ၣ်လီၤ. သနာ်က့န့ၣ် ပမ့ၢ်က့ၤကွၢ်ဒီးလၢတၢ်ကစီၣ်အလီၢ်ခံအီၤဒုန့ၣ် တဲဝဲဒၣ်လၢတၢ်သ့ၣ်တဖၣ်လၢ တၢ်ကမၤန့ၢ်ဝဲဒၣ်တၢ်မၤနီၣ်န့ၣ် တမ့ၢ်တၢ်လီၤတံၢ်လီၤဆဲးဒံးဘၣ်နီၤ. အဃိသတးဒီးန့ၣ် ဒ်တၢ်ကစီၣ်တဲထွဲအသိးဒီး ယတဲထွဲဒီပုၢ်ဒီဝဲၢ်စ့ၢ်ကီးန့ၣ် ဒ်န့ၣ်လီၤ. မ့မ့ၢ်လၢတၢ်သံတၢ်ပှၢ်ဒီး ပှၤတဲပၠးယၤဒ်အိၣ်မးနီၤ ပယီၤသုးတကပၤဒီး ပှၤထၢဝဲဒ်လဲၣ်ဒ်လဲၣ်တလီၤတံၢ်လီၤဆဲးဒံးဘၣ်. အဃိသတးဒီး အဝဲဒၣ်သံလီၤတံၢ်ထဲတံလီၤတံၢ် ပှၤခးမၤဘၣ်စၢၤဝဲလီၤမးနီၤ ခးမၤဝဲလၢတဲဝဲဒၣ်အတၢ်သံန့ၣ် အတၢ်သံန့ၣ်စးထီၣ်မးလၢ 26 သီတနံၤ တုၤလၢ အသီ 30 နံၤခီလၢ 31 သီတနံၤညါ ဒ်ဘၣ်တဘၣ်န့ၣ် အဝဲအသံန့ၣ်ကအိၣ် 100 ဘျဲၣ်လံ သံတဘၣ်ဒိန့ၣ်မး ပယီၤသုးတကပၤမးနီၤ. လၢခီဖျိလၢတၢ်ခးလိာ်သး တၢ်လၢကျိချံဒုးသ့ၣ်ညါတၢ်လီၤ ကျိချံဒုးနမ့ၢ် အဝဲတကျၢၤတၢ်နီတမံၤဘၣ် နခွဲးဒုးဝဲလွဲၢ်လီၤ ဖဲကတိၤတိၤကနၣ်နၣ်ဝဲန့ၣ် ကသံၣ်မ့ၢ်ကျၢၤဒီး အဝဲကျၢၤလီၤ ကသံၣ်ကပံမ့ၢ်တအိၣ်ဝဲဒီး ဆၢကတီၢ်ခဲခဲတမ့ၢ်တၢ်ညီဘၣ် ဒီပုၢ်ဒီဝဲၢ် ကသံၣ်ပံကသံၣ်ကျၢၤအိၣ်နာ်က့ၤသ့ၣ် ဘၣ်နၤကၤဝဲဒၣ် အဝဲတဖျၢၣ်ဖျၢၣ်တမ့ၢ်တၢ်ဆံးဘၣ်ဝဲဒၣ် အဝဲ ခးတပူၣ်ခးတထီၣ်ဘၣ်ခါန့ၣ် တယာ်တဘၣ်လၢၤဘၣ်ခဲခဲနီၤ အဝဲ အဂၤ 100 ကျါမးကအိၣ်ပှၤဂၤပှၤဂၤမးနီၤ. အဃိသတးဒ်လဲၣ်ဒ်လဲၣ်အီၤဒ်န့ၣ် ဒ်တဲတ့ၢ်မဟါဂၤအသိးစ့ၢ်ကီးလီၤ. သုးဖိလၢတၢ်မဲာ်ညါသ့ၣ်တဖၣ်န့ၣ် အဝဲမၢတဲလီၤဝဲလၢမဟါဂၤတဲဘၣ်န့ၣ် လိၣ်ဘၣ်တၢ်ထုကဖၣ်ဒီး ထဲန့ၣ်ပတီၢ်ဒုးသုတယာ်ဘၣ်လီၤမးနီၤ. တုၤလၢ သုးဖိသ့ၣ်တဖၣ်လိၣ်ဘၣ်ဝဲ ပပှၤကလုာ်ခ့ဆူၣ်ဒီးအဝဲသ့ၣ်ဂံၢ်ဘါ ဒီးလိၣ်ဘၣ်တၢ်ထုကဖၣ်ဒ်သိးယတဲတ့ၢ်မဟါဂၤဒီးသုတယာ်ကဘၣ်လီၤ. အဃိသတးဒီး တယံာ်တမီၢ်ဘၣ်ဒီး တၢ်ကစီၣ်လၢအမ့ၢ်တီတခဲဖျါထီၣ်ကအိၣ်အါထီၣ်မး ဒီပုၢ်ဒီဝဲၢ်မးနီၤ. အဃိသတးခဲခဲအံၤဒီး ပပှၤသုးမုၢ်ဒိၣ်ဒီး ဘၣ်ကွၢ်ဆၢၣ်မဲာ်ဒီးတၢ်မဲာ်ညါဒီး ဟ့ၣ်လီၤသးသမူ အိၣ်ထီၣ်ကဒီးလံနီၤ. အဃိဒီးတကးဘၣ်မဲာ်ညါန့ၣ်နီၤ ဖဲတနံၤညါအံၤ ဆၢကတီၢ်စ့ၢ်ကီးလီၤမးနီၤ. တနံၤညါအံၤ July 31 သီ ဂီၤခီ 9 နၣ်ရံၣ်န့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ အဝဲတုၤလၢဟါလီၤခီသ့တနံၤကျၢၤဖဲဖဲန့ၣ် ပသ့ၣ်ညါဝဲလၢ Cobra သုးဒီးတၢ်မၤလ့လ့ ယါလီၤသးဝဲသိထၣ်ကွံာ်တကဒီးလံန့ၣ်လီၤ. ခီဖျိလၢကညီ အဝဲကွဲးဝဲဒၣ်လၢကညီသုးမုၢ်ဒိၣ်လၢမ့ၢ်ဝဲဒၣ် Cobra Commando တဖုန့ၣ်နီၤ Commando လၢသုးခိၣ်တၢ်ဘီတီခိၣ်ရိၣ်မဲဝဲန့ၣ် ခးကဒါလိာ်သးတၢ်ဒုးစးလၢဂီၤခီ 9 နၣ်ရံၣ် တဲဝဲတုၤလၢဟါလီၤခီဒီတနံၤကျၢၤဖဲ 31 သီတနံၤညါအံၤမးနီၤ လၢကညီကီၢ်တကပၤန့ၣ် ဒီးဒုၣ်ဒါတကပၤန့ၣ် က့ၤဂုာ်လီၤက့ၤအလီၢ်ခံ တၢ်ဘၣ်ဒိဘၣ်ထံးဝဲဒၣ်လၢ Cobra တကပၤဒီးတအိၣ်ဘၣ်. သနာ်က့န့ၣ် အဝဲဒၣ် မ့မ့ၢ်လၢတၢ်သံတၢ်ပှၢ်လၢ Vino တကပၤဒီး အဝဲ Commando ဖှဲးအံၤလီၤမးနီၤ. ပသုမ့ၢ်ဘၣ်သးထံၣ်တၢ်ဂီၤတၢ်ဖီၣ်ဒီး ဆဲးကျိးယၤလၢ Facebook Messenger ဖဲဖဲန့ၣ်သုကထံၣ်မးနီၤ. ဘၣ်တဘၣ်န့ၣ် ယဆိကမိၣ်န့ၣ် လၢအဝဲဒၣ် Vino လိၣ်ကိးတခါခါတကပၤလီၤဝဲကအိၣ်မးနီၤ. ဖဲန့ၣ် အဝဲခူၣ်လီၤအံၤဝဲကညီသုးမုၢ်ဒိၣ်သ့ၣ်တဖၣ်မးနီၤ. ဒီးအဝဲအတၢ်ဘၣ်ဒိဘၣ်ထံး ကွၢ်တဘူၣ်ကွၢ်တဘူၣ်မးနီၤ. ဒီပုၢ်ဒီဝဲၢ် မ့မ့ၢ်လၢ YouTube မ့ၢ်ယဲဒ်တပာ်ဖျါန့ၢ်သုဘၣ်. သနာ်က့ အဝဲဒၣ် ပသ့ၣ်ညါဘၣ်စ့ၢ်ကီးဝဲဒၣ်နီၤ ဖဲတနံၤညါအံၤနီၤ ဘၣ်တၢ်ပာ်ဖျါထီၣ်ကဒီးဝဲစ့ၢ်ကီး ဖဲလါ July 29 သီနီၤ လၢအပူၤကွံာ် 29 သီမဟါကန့ၣ်နီၤ ဂီၤခီ 8 နၣ်ရံၣ်န့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဝဲသုးက့ယဲၢ် မုၢ်တြီၢ်ကီၢ်ရ့ၣ် လၢအမ့ၢ်ဝဲဒၣ်ဖၣ်ပူၣ်ဟီၣ်ကဝီၤဖဲဖဲန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်တၢ်လီၢ်န့ၣ်မ့ၢ်ဝဲဒၣ် အဝဲဒၣ်ကမၤမိၢ်ဆူကတၢၢ်ထံးအဘၢၣ်စၢၤဖဲဖဲန့ၣ်နီၤ ဝၣ်သိခိၣ်သဝီကပၤဖဲန့ၣ်နီၤ BGF သိလ့ၣ်တခိၣ်လၢလ့လိၤက့ၤထီၣ်လၢတဃ့တၢ်ပျဲလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဘၣ် ဒီးပဒၢစ့ၢ်ကီးဒီးပယီၤသုးဖဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ယဲၢ် သုးရ့ၣ် 102 အပှၤခးဝဲသ့ၣ်ဖဲန့ၣ်ဒီး တၢ်သံတၢ်ပှၢ်အိၣ်ထီၣ်ဝဲ သ့ၣ်ညါဘၣ်ဝဲဒၣ်လၢ BGF တကပၤသံဝဲဒၣ်ခဲလၢာ်ခဲဆ့န့ၣ် သၢဂၤ ဒီးဘၣ်ဒိဝဲခံဂၤ BGF လၢအသံတဖၣ်အံၤမ့ၢ်ဝဲဒၣ်သုးရ့ၣ် အဝဲ 1014 ဒီးသုးရ့ၣ် 1013 မ့ၢ်နီၤ လၢပသ့ၣ်ညါဘၣ်ဝဲဒၣ် ဗိုလ်မှူးကြီး တီခိၣ်ရိၣ်မဲဝဲ ဒီးဗိုလ်လၢကၠးအသုးဒ့သ့ၣ်တဖၣ်န့ၣ်လီၤ. အဃိသတးဒီးအဝဲန့ၣ်လၢသုးက့ယဲၢ်တကပၤ ပှၤခးစ့ၢ်ကီးနီၤ ပယီၤသုးဒီး BGF ဒီးပယီၤသုးအံၤလဲၣ်နီၤ ပယီၤသုးကါလီၤမ့ၢ်တဲပှၤခးလီၤဖဲန့ၣ် သံကဒီးသၢဂၤ ဒီးဘၣ်ဒိကဒီးဝဲခံဂၤန့ၣ်လီၤ. အဃိသတးဒီး မ့မ့ၢ်လၢသုးက့ဃုဟီၣ်ကဝီၤတကပၤဒီး ဆၢကတီၢ်နၣ်ရံၣ်ခဲခဲ ဖၢမုၢ်ဖဲယကတိၤတၢ်စ့ၢ်ကီးအံၤန့ၣ် တၢ်ဒုးတဝံၤဘၣ်, တၢ်ဒုးဒုးအဝဲသီၣ်ပူၤပူၤပပာ်လီၤ. ဒီးအဝဲဒၣ်လၢ video clip သ့ၣ်တဖၣ်န့ၣ် အီၤဒုးန့ၣ် တၢ်ကမၤလီၤစှၤက့ၤဝဲအဃိသတးဒီး ခိၣ်နၢ်သ့ၣ်တဖၣ်တဲပလီၢ်ဝဲဒၣ် အဝဲသ့ၣ်တလီၤလီၤနၢ်ကၠိ line လၢၤဘၣ်မ့ၢ်နီၤ. အဃိသတးန့ၣ် ကဲထီၣ်သးလၢတၢ်လၢအပူၤကွံာ်သ့ၣ်တဖၣ်န့ၣ် လၢကျိအဝဲပသ့ၣ်ညါဘၣ်ဖဲ အူကြ့ၣ်ထီၣ်တၢ်ဒုးန့ၣ် ဝဲက့ၤပဲာ်ထံနီၤဖးက့ၤဝဲန့ၣ် ခီဖျိသးလၢနီၤ video အက့ၢ်အဂီၤမ့ၢ်ဂ့ၤ social media အက့ၢ်အဂီၤမ့ၢ်ဂ့ၤဒီး ဒုၣ်ဒါသ့ၣ်တဖၣ်န့ၣ် ဟံးဝဲတၢ်ခွဲးတၢ်ယာ်ဖဲန့ၣ် ဒီးအဝဲသ့ၣ်ခးဝဲဒၣ် ဒီးကျိဖးဒိၣ်န့ၣ် တၢ်သံတၢ်ပှၢ်သ့ၣ်တဖၣ်အိၣ်ထီၣ်ဝဲလၢပပှၤကလုာ်သုးမုၢ်ဒိၣ်အကျါနီၤ. သနာ်က့န့ၣ် အဝဲဒၣ်ပှၤမ့ၢ်တဲသကိးဘၣ်ဒ်အံၤဒီး ဟီၣ်ကဝီၤပှၤအဝဲသ့ၣ်တဖၣ်န့ၣ် မ့ၢ်တဲပၠးဝဲန့ၣ် ပနၢ်ပၢၢ်သ့လီၤမ့ၢ်နီၤ. အဃိန့ၣ် တၢ်ခဲလၢာ်လၢယတဲလီၤခဲအံၤန့ၣ် အမ့ၢ်ဝဲဒၣ်တၢ်မ့ၢ်တၢ်တီလီၤ. ဒီပုၢ်ဒီဝဲၢ် တမ့ၢ်လၢ ပှၤတဲတမှံတဲအါထီၣ်တဲစးတသ့ဘၣ်. မ့မ့ၢ်လၢပယီၤသုးသံ 91 တခါအီၤဒုန့ၣ် မ့ၢ်အဝဲတလီၤတံၢ်လီၤဆဲးဘၣ်မ့ၢ်နီၤ. တၢ်န့ၣ်လၢတၢ်ကွဲးအဖီခိၣ်န့ၣ် ကွဲးဖျါဝဲဒ်န့ၣ် သနာ်က့မ့မ့ၢ်လၢအဝဲဒၣ်ပကညီသုးမုၢ်ဒိၣ်တကပၤ တၢ်သံတၢ်ပှၢ်ဒီး ထံၣ်ဘၣ်လၢမဲာ်လၢတၢ်ဂီၤတၢ်ဖီၣ်မုာ်နီၤဒီး သံဝဲဒၣ်ဖဲသီ 30 နံၤဒုသၢဂၤ သံအါထီၣ်ကဒီး လၢအပူၤကွံာ်န့ၣ်သံတဂၤ သံတဂၤန့ၣ် အခိၣ်သၣ်ဃံဖျၢၣ်န့ၣ် နသူသ့လၢၤဘၣ် လီၤမၢ်ဒီဖျၢၣ်လီၤနီၤ. မ့မ့ၢ်ခဲအံၤသၢဂၤစ့ၢ်ကီးန့ၣ် ယထံၣ်ခိၣ်သၣ်ဃံလီၤမၢ်စ့ၢ်ကီးလီၤ. အဝဲဒၣ်သူသ့နီတဂၤလၢၤဘၣ် ခိၣ်သၣ်ဃံဘၣ်ဒု အဝဲန့ၣ်ဒုတၢ်အိၣ်တီၢ်တက့ၢ်တခီဒီးနီၤ. အဃိသတးဒီး အဝဲဒၣ်ဒ်လဲၣ်ဒ်လဲၣ် သုမ့ၢ်ဘၣ်သးထံၣ်တၢ်ဂီၤတၢ်ဖီၣ်ဒီး ဆဲးကျိးယၤလၢ Messenger ဖဲယကဆှၢဝဲန့ၢ်သုမ့ၢ်နီၤ. အဝဲတၢ်ဂီၤအိၣ်လီၤ. သနာ်က့ဒီး အဝဲဒၣ်မ့မ့ၢ်လၢပာ်လီၤလွံၢ်လီၤလၢ line ဒ်ယတပာ်လီၤဘၣ်နီၤ ဒီပုၢ်ဒီဝဲၢ်. ဒ်လဲၣ်ဒ်လဲၣ်အီၤဒုဒီး အဝဲ ထဲတမံၤ သ့ၣ်နီၣ်ပပှၤကလုာ်စ့ၢ်ကီး ပပှၤကလုာ်သုးမုၢ်ဒိၣ်သ့ၣ်တဖၣ်အံၤ ခဲလၢာ်ခဲဆ့ မ့ၢ်ဒၣ်တၢ်တမံၤဃီလီၤ တၢ်ဟ့ၣ်လီၤသးလၢထံကီၢ်ဒီးပှၤကလုာ် အဝဲသ့ၣ်န့ၣ်အိၣ်ဒီးသးတၢ်သူၣ်ဆူၣ်သးဂဲၤ လၢပှၤကလုာ်အဂီၢ်ဒၣ်ဃီ. သနာ်က့ခီဖျိသးလၢတၢ်ဖီခိၣ် ခိၣ်နၢ်သ့ၣ်တဖၣ်ဒီး အဝဲလၢအကျိၤအကျဲဒီးမၤဝဲလၢအဂ့ၤကတၢၢ် သနာ်က့လၢအလဲၤလၢကနူၤဘၣ်န့ၣ် လဲၤလၢကနူၤ အတၢ်ထံၣ်ထီတလၢအဃိဒီး တၢ်လၢကဲထီၣ်သးလၢခီၣ်ထံးသ့ၣ်တဖၣ်န့ၣ် ကွၢ်လီၤဝဲတဃုာ်ဘၣ် အိၣ်ဝဲစ့ၢ်ကီးန့ၣ်လီၤ. အဃိသတးဒီးဒ်လဲၣ်ဒ်လဲၣ်အီၤန့ၣ် တနံၤညါအံၤ ဒီပုၢ်ဒီဝဲၢ်ကိးဒံကိးဂၤဒဲး မ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစုလၢ်လၢ်မ့ၢ်ဂ့ၤ ကလဲၤတၢ်ဒီးသုကဖံးကမၤသုထီဘိ န့ၣ်မ့ၢ်တၢ်ဆၢဂ့ၤဘၣ်သုစ့ၢ်ကီးန့ၣ်လီၤ. တၢ်ဘျုး အိၣ်ဆူၣ်အိၣ်ချ့ကိးဂၤဒဲး ဟါလၢအဂ့ၤ မၤန့ၢ်အီၣ်ကဲပူၤဒုပူၤဒါကိးဂၤနီၤ.